တၢ်ဟဲကလံၤဘိနီၤဒဲး, ကလံၤဘိန့ၣ် ပလဲၤတီၤကလံၤလီၤ, ပမၤဝဲဒၣ် 3 နံၤတဘျီဝဲတီၤကလံၤအံၤ, ပကလဲၤစူၤလီၤလၢထံကျါလီၤ, ကၠိလီၤလံ, တီၤကလံၤဘိလံ, ဒီးမ့ၢ်ဝဲလီၤခံဂၤဟဲတီဝဲယဲ, ကဲပကလဲၤလီၤဆှၢကလံၤဘိလီၤ, ပကလဲၤတီၤကလံၤ လဲၤလီၤ လဲၤလီၤ ပကလဲၤလီၤ ကွဲးလီၤကျိထံကျိန့ၣ်လီၤ, ဘံကူဝံထီၣ်ကလံၤဘိလံ, ဝံကလံၤဘိဖးလဲၢ်ညါဝဲအံၤ, ပကလဲၤလီၤလီၤ, လဲၤလီၤကယီကယီ, လၢထံကျိန့ၣ် ယီၤထီၣ်ဒီးကလံၤဘိလံ, လဲၤထီၣ်လံ, လဲၤထီၣ်ခီကဲနီၤ, လၢကွံဖျၢၣ်ဖးဒိၣ်ညါန့ၣ်, အံၤ ညၣ်ဖိဝဲန့ၣ်ဒိၣ်ရ့ လဲၤထီၣ်ဖဲထံကျိန့ၣ် ကယီကယီ, ထံကျိပှဲၤလိာ်ကျိ တနံၤညါန့ၣ်, ဘီလၢ တနံၤညါပှၤတီၤကျံၤလၢပှဲၤလိာ်ကျိ, 3 နံၤတဘျီ, အဃိပဟဲ, မုၢ်ဂၤ ယသရၣ်ဖးဒိၣ် ယပိာ်နခံတကဲးကဲးဒိၣ်နီၤ, ဝဲဘၣ်ဘ့ၣ်ဆ့ကၤဒိၣ်တၢ်မၤအံၤဒုး, ဆ့ကၤဘၣ်ကၠီၤဟါတစ့တပျ့ၤဘၣ်, ပညီတတီၤဒံးဝဲဒံးအီၤ, တတီၤဝဲအတမူဒံးအီၤ, ကဲကဲကဲ နညါ ပှၤလၢတၢ်ဖီခိၣ်ပှၤတီၤလံ ကဲပှၤဟုလီၤလံ, အဲၣ်ဒီပူၤယဲလံယဲ, ဝ့ၢ်ဝ့ၢ်, ထံၣ်တၢ်ဒၢလွံၢ်သၢ, ဝ့ၢ် ဖီၣ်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 , ဒီဒူၣ်ဝဲလဲၣ်ခံဘီပှၤသံဒီး, အ့ အိၣ်လၢပှဲၤယဲ စံၣ်ထီၣ်ဖျဲး စံၣ်ထီၣ်ဖျဲး, စံၣ်ထီၣ်ဖျဲး ယကဘ့ၣ်ထံတၢ်ဘိနီၤ, ဒူဒူဟဲ, ဒူဒူဒီးဝဲ, ယီၤအံၤ, သံလၢ, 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 ယကဘ့ၣ်ဒီးအါတက့ၢ်ဒီးသံလီၤ, လၢနဘိလံမး သံလၢ, လၢနခီၣ်န့ၣ်ခံဘိ, ယခီၣ်န့ၣ်ခံဘိနီတဘိလၢ သံလၢအဝဲဘံၣ်မုၢ်ကလံ, သံလၢတဘိန့ၣ် အဒါနၤလံ, လၢဘိမး လၢဘိသံလံ, လၢာ်ကၠီလံ, ဝါ လၢန့ၣ်န့ၣ်, လၢဘိယဲ လၢဘိယဲ မူလံအီၤ, ယဲ, သံလံအံၤ, အဘိခွါစံၣ်မုၢ်ကလီၤယဲ, ညၣ်နီၤ, ညၣ်လၢ, ဟုလီၤမး, ယဲ ဟုလီၤဖဲန့ၣ်န့ၣ်, ဘၣ်လံနပူၤန့ၣ်ပူၤ တထံၣ်ဒုးဘၣ်ကီး, ဒီဒူၣ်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 , ဒီဒူၣ်, ဘၣ်လူၤက့ၤမး, လၢမုၢ်ကဘိန့ၣ် ကၠီအံၤဒီးဝဲဘိလီၤတဲာ်အံၤလၢကျါဝံၤ, ဘံအမ့ၢ်သံဒီးအဝဲ, ဒီးယဘံအီၤမုၢ်ကဘိဒီးတသံတပှၢ်နာ်က့ အတၢ်အိၣ်သးတဂ့ၤလၢၤဘၣ်တကျါန့ၣ် ယဘံအီၤမ့ၢ်တသံန့ၣ် ယစံၣ်တယံၤဘၣ် အဘံမုၢ်ဟံးဒီးဘိဟံးဒီးအါယၤ ဖးန့ၢ်လီၤဝဲဒီး, ဖးန့ၢ်လီၤဒီး, ဖးန့ၢ်မူန့ၢ်လီၤနီၤ, ဝံသရၣ်ဒ်ဃ့ၢ်ညၣ်ကနါယဝဲအံၤ, ပှၤဝဲဃ့ၢ်ညၣ်ဖိမး. တနံၤအံၤပှၤတီၤကျံၤ, တနံၤအံၤတၢ်ခါအံၤအဝဲပာ်ဖျါထီၣ်ဝဲဒၣ်တၢ်ဃူတၢ်ဖိးတၢ်ပနီၣ်မး, ပှၤတီၤကျံၤပှၤဒူဖိသဝီဖိအီၣ်တကိးညၣ်, အဝဲန့ၣ်ကဲဝဲဒၣ်တၢ်ဃူတၢ်ဖိးတခါ, ကျံၤအထံလီၢ်ထံးပှၤထံန့ၣ်ဖျါညီ အသူညါဒီး န့ၣ်ပှၤဟုးပှၢ်လၢန့ၣ်, ဟုးဒီးလီၤခံလံ, ယသရၣ်ကဟုးလီၤလံ, ဒိၣ်နၤတၢ်ဂီၤတဘ့ၣ်နီၤ, အိၣ်ခိး, ပှၤဖးန့ၢ်တဘိန့ၣ်, တဘိနဟုးဘူးဘူးဖိလီၤနီၤ, ကဲ ကဲ ပက့ၤလီၤတၢ်ဖီလာ်က့ၤ, ညၣ်ဖိလီၤအံၤ, က့ၤလီၤတၢ်ဖီလာ်လံ. တဘၣ်နီတဘိ, တဘၣ်နီတဘိတခါအံၤ, တဘၣ်နီတဘိဘၣ်သ့ၣ် တဘၣ်နီတမံၤဘၣ်. ဘၢညၣ်တဘိနီၤ, ဘၢညၣ်တဘိမ့ၢ်တမံၤလံဧါ, ညၣ်တဘိဒီးဘၢ, ဒီးယဘၢအီၤဘူးကန့ၢ်လံ, ကန့ၢ်ဒ်ယိာ်လီၤဒီး နထဲအီၤခဲလၢာ်မ့ၢ်ဘ့အီၤ ဘ့ကံကဒိဟါဂ့ၤရၣ်ဒီး, ပကံကဒိဟါဂ့ၤရၣ်, မံၤလၢ မ့ၢ်တပီၢ်ဒီး, တဘိမ့ၢ်အမူလီၤ မ့ၢ်တမူလၢယဖီပျုၤဘၣ်လဲၣ်, မူဝဲတခါအံၤ, ခွါ, ကၤဒိးန့ၢ်ပှၤအီၤက့ၤအီၤ, တသ့ၣ်ညါယဲ, လၢယတၢ်မံၤပှၢ်တဲလၢကၤဒိး, ကၤဒိးဒီးမံၤ, အဒ့ၣ်အီၤကံခိၣ်ဒိၣ်ဖးန့ၣ်, ကံခိၣ်ဒိၣ်ဂ့ၤရၣ်နီၤ, ကၤဒိး, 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 မ့ၢ်ကၤဒိးဟါဒ်ဒ့ဘၣ်လဲၣ်, ကံခိၣ်ဒိၣ်မ့ၢ်အိၣ်ဒီးဖုဆံးဒိၣ်န့ၣ်နီၤ, အိၣ်ဒီးဖုဆံးဒိၣ်, ဘျဲၣ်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 , ပန့ၣ်ဖိ, ပှၤကနၣ်, ခွါကၤဒိးန့ၢ်ပှၤက့ၤအီၤ, မ့ၢ်အီၤဒ်ဒ့, မ့ၢ်အီၤဒ်ဒ့, ကၠိကၤတခါ, ကၠိပဲလီၤ, ဆီဘံအီၤနီၤ, ဆီဘံအီၤ တနုၤဘျီ, တကၠီ, တခါ, တခါတပၤ, ပှၤအ့ၣ်ဖးန့ၣ်, ဖးန့ၣ်လီၤအံၤ, ဘၣ်ဒိယ့ၢ်မၤဝဲ, မ့ၢ်န့ၣ်ကဟးဘုယံၤဝဲ, နဘုညၣ်မးသးရၤညါအံၤ, အယဲဖိတဘုဘၣ်, ပဘၣ်တဲထဲလၢဒီး, ဒ်ညါန့ၣ်နသ့ၣ်အိၣ်ဒီးနတကဒိး, ဒိးန့ၣ်အီၤ, ယဖိအါမုၢ်က့ၤလၢပလဲၤထီၣ်တၢ်ကီတၢ်ခဲ, လၢပာ်ကျံၤအဆ့ခိၣ်ဝဲန့ၣ်, မၤပျဲကံၣ်အီၤ, ဒ်ကၠီဘံဒဲအီၤ, ဘၣ်တဘိဧါ, ဘၣ်ဒီး, က့ၤလၢပာ်ယၤ, က့ၤလၢပာ်, လၢတဘိ, ဘၣ် ဘၣ်လၢတဘိညါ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 , ဘၣ်သီတဘိဧါ, ဘၣ်သီတဘိ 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 ဘၣ်သီတဘိကွၢ်, Oh my God, oh my God. တၢ်ယမၤလိန့ၢ်လၢညါအိၣ်လီၤ တၢ်ကွဲးအံၤဒ်, မၤတၢ်ကွဲးအံၤမၤသး, ညၣ်ဖိပှဲၤကုလီၤ, ဘၣ်လံ, ဘၣ်, ဒီးခွါ ခွါ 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 ခွါဖိ ခွါဖိ ခွါဖိ, ပလဲၤ ပလဲၤ, တၢ်မၤထီၣ်ဒ်, ကဲထီၣ်လီၤ ကဲထီၣ်လီၤ ကဲထီၣ်လီၤ, အါ ဖးန့ၢ်, ဖးန့ၢ်ဒီးညၣ်ပျၢ်ဒီးဘိအံၤ, ဝါ, ဖဲလဲၣ်မိၢ်မိၢ်ယကဘု တဘၣ်တဘိဒံးအီၤ, ကၠီ, တဘၣ်တဘိဒံးအီၤ, ဖီတဘုး, အ့ကွၢ်ဝဲတဘိဒံး, ဖိညၣ်ဖိကဲလၢကၠီဝဲအီၤ, ဖိညၣ်ဖိကဲအံၤ, တူၢ်တံၢ်လီၤ, တူၢ်တံၢ်ကဲတံၢ်တဲာ်ဖးလီၤဝဲအခိၣ်စး တူၢ်တံၢ်လီၤဘၣ်, အနံၣ်ဘၣ်ယဲၢ်, ဖီဘၣ်ကံမုၢ်ခိၣ်ဆိဝဲညၣ်ခဲလၢာ်လီၤဒီး, ဘၣ်, ဘၣ်တမံၤ, တီၢ်ခါနီၤ, ဖိညၣ်ဖိလံပန့ၢ်, ဘၣ်လံ, ဘၣ်, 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 ပှၤဒ်ဖးဒိၣ်ညါဂၤ, ကွၢ်ဖးန့ၢ်, လၢခါယၤမးတမူဝဲ, ဝ့ၢ်အိၣ်ဖဲတဘိ, ခံဘိ, သၢဘိ, အတၢ်အိၣ်ဖျဲၣ်ထီၣ်လၢမၤတိတဘၣ်လီၤ. ကိးဖီၣ်ဖိန့ၣ်, တဘိလံန့ၣ် တဘိလံ န့ၣ်တဘိလံ, ပှၤမၤထီၣ်ဒီးသုဝံၤကဲနီၤ, မၤထီၣ်သးကစံးကဘၣ်ဘံသံအီၤကဒီး, တဲဖးကိးသးခံန့ၣ်, ဝဲနဖီၣ်ညါကဲန့ၣ်, ဝဲ, ပှၤန့ၣ်တဘိ, ပှၤဖးန့ၢ်နီၤ, ခွဲးတလါယကန့ၣ်ဘၣ်ဆူ, အတၢ်အံၤ, ခိၣ်ကယီကယီနီၤ, အဟဲနုာ်အါထီၣ်ရုၢ်လဲၣ်တခါ ပှၤကျဲ, လဲၤလဲၤ, ဒီးတအံၤလီၤဝဲ, မၤကဲထီၣ်မ့ၣ်အူခိၣ်ကမီၤ, လဲၤ, ယါဒီးတၢ်ခါ, Good job, good job, good job. တဲကွၢ်တၢ်စဲးဝဲ, တဲကွၢ်စဲးဝဲ, နညါမၤယၤမုာ်လီၤဘၣ်, တၢ်ခံကီၢ်ဘၣ်နညါ, တၢ်ခံကီၢ်, တၢ်မုာ်တၢ်တၢ်ခံယဲ စံၣ်လီၤသးကဘၣ်ခံဘျီလံယဲ လၢပှၤမၤညၣ်ဖိဒီဒူၣ်ဒီထၢကျါလၢာ်န့ၣ်နီၤ ဖဲဒုး, ဟဲပှၤတီၢ်ကျ့ၤနံၤညါအံၤ, တနံၤညါအံၤ ဟဲမၤလၢပ, ဒ်သိးပထံၣ်သးပှၢ်ကၠိလၢ ပလၢကစၢၤဒီး, ဃုန့ၣ်, မၤကဆှဲကဆှီဝဲဒၣ်ထံကျိ, အီၤခွံ, တကိးအီၣ်တကိးအီတကိးလၢ, မ့ၢ်ကတီၢ်နၣ်ရံၣ်ခဲအံၤ ဒ်သိးပကွၢ်ခါ, အိၣ်မၤထံဆှၢဘျုးဂၤ ထံတဘျံးကီၢ်ဒိၣ်လၢ ယံာ်ဒ့ဘီလံဒဲတခဲဒဲ, မၤတကိးအီၣ်တကိးန့ၣ်, တဟဲကဲ, တဟဲကဲတကုာ်သး, တကုာ်သး, ယကလဲၤထီၣ်ဒိလၢအခံလီၤ, တကုာ်သးန့ၣ်, အိၣ်, ဒီရိယၤဝဲဒၣ်, ကုာ်သးဒီစၢၤ, လၢခံန့ၣ်တကုာ်သးဒီစၢၤ, ဒ့ဘၣ်စူၤဝဲကဲ ဒီပုၢ်ဝဲၢ်, တနံၤအံၤ ပှၤဟဲ, တီၢ်အကျ့ၤ, ကဲဝဲဒၣ်တဝီတဘျုးဖဲညါ, လၢကျဲမုၢ်ဘီလံဒဲသဝီ, ဒ်ပှၤဟဲလီၤဒီဒူၣ် ကဟုလိပှၤအိၣ်ကဒီးတနီၤ. ဒီးကးဝဲအိၣ်ဒီး, နီၢ်ကးရိၣ်ဒီး, လဲၤဃီန့ၢ်ယၤတဘိမး နမ့ၢ်သးအိၣ်ယၤ, နမ့ၢ်သးအိၣ်ယၤ, ဟဲဟးလၢကညီကီၢ်, ယကဒုးနဲၣ်နၤ, ကစၢၢ်ကျါတၢ်ဃံလၤလံ, ကစၢၢ်ကျါတၢ်ဃံလၤအိၣ်လၢဖီသ့ၣ်ခံဂၤမး, မုၢ်တပီၤလီၤလၢထံကျိနံၤန့ၣ်, ယဖီၣ်ဆါခုၣ်လၢပၢ်အံၤ တၢ်မုာ်ကတၢၢ် တၢ်မုာ်ကတၢၢ် တၢ်မုာ်ကတၢၢ်ဝဲအံၤလီၤ. ခွါသးတဲမ့ၢ်ခွါ နံၤညါနတူၢ်ဝဲလဲၣ်. တူၢ်တမူမံသး. အညါယတူၢ်ဘၣ်ဖးမုၢ်အဝဲတခါ ယဝဲကဲဝဲဒၣ်ပာ်ဖျါထီၣ်ဝဲဒၣ် ဒ်သိးတၢ်ဃူတၢ်ဖိးအပနီၣ်မ့ၢ်နီၤ. ပှၤညီခဲလၢာ်န့ၣ် ဟဲမၤအီၣ်တကိးညါလၢတနံၤညါအံၤ မုၢ်ရၢ် ကိးညါလၢထံကျိတကျိဃီတီၢ်အပူၤဝဲ ညါဖိန့ၣ် လၢကုဖိပူၤန့ၣ် ဒူ မုၢ်တကိးဒီး ခဲဃီဒီးနီၢ်ကၤလၢကကၤညါဖိအီၤလံ. လၢဝဲလီၢ်ခံန့ၣ် တဃိနီၢ်ကွဲးဒီးဟါ, ညါခွါမံၤ, ပှၢ်ဖးန့ၣ်လံ. ဘၣ်ပှၤ တိသး, န့ၣ် ပကမၤဝဲညါ, ညါလၢအံၤ, လၢညါလၢ လၢခါန့ၣ်, ညါပတီၢ်နၤဒ့, လၢခါန့ၣ်, မျိုးစုံလီၤနီၤ, မျိုးစုံညါပျၢ်ဖဲန့ၣ်ညါ စိဖဲန့ၣ်ညါ, အီဒူအံၤ တမ့ၢ်ညါပျၢ်န့ၣ်, ညါပျၢ်, အီဝံၤဘဲဘဲလီၤ, ဟဲဟီဒုးကဲဝဲဒၣ်, အတဟဲကဲတချုးပီၤသး, ဘၢပလူးထၢၣ်ခ့, ဝံၤဘဲဘဲလီၤ ဘၢပလူးထၢၣ်ခ့, ဖိဆံးဒီး